ဂီၤနံၤဟါ နၤလၢအဂ့ၤကိးဂၤဒဲး ယပှၤကလုာ် ဒီပုၢ်ဒီဝဲၢ် တံၤဖိသကိးဖိပှၤဒိကနၣ်တၢ်ကစီၣ်ဖိကိးဂၤနီၤ, တနံၤအံၤနီၤ ယအိၣ်ဒီးတၢ်ကစီၣ်ဖိတယုၢ်နီၤ, ခဲပာ်ဖျါထီၣ်ဒီးတဲဒုးသ့ၣ်ညါက့ၤသုတၢ်ကစီၣ်ဖိအသီကဒီးတယုၢ်နီၤ, ဒီးမ့ၢ်တၢ်ကစီၣ်ဖိလၢအလီၤသးတမုာ်ဘၣ်နီၤ, ဒီးယတၢ်ကစီၣ်ဖိတယုၢ်န့ၣ်မ့ၢ်ဝဲနီၤ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ဖျိကံသဝီ, ပယီၤသုးမီၤစိရိၤဟဲကွံာ်လီၤတၢ်မ့ၣ်ပိၢ်, ဒီးမ့ၣ်ပိၢ် ဒီးဟဲခးလီၤတၢ်ဒီးကဘီယူၤအဃိ, ကမျၢၢ်ဖိထံဖိကီၢ်ဖိ ဒူသဝီတဖၣ် အူအီၣ်ထီၣ်ဒီးဘၣ်ဃ့ၢ်ထီၣ်ကွံာ်ဝဲအဂ့ၢ်န့ၣ်လီၤနီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ ယကလဲၤဒီးပာ်ဖျါထီၣ်က့ၤသုလၢတၢ်ကစီၣ်ဖိတယုၢ်ဖိအံၤန့ၣ်လီၤနီၤ. ဒီးတၢ်ကစီၣ်စံးဝဲနီၤ, ပသ့ၣ်ညါဘၣ်လၢနီၤ, ကီၢ်ပယီၤကီၢ်ဆၢနီၤ, ဒီးကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢနီၤ, ဖျိကံသဝီနီၤ, သုးမီၤစိရိၤ ဟဲတ့ၢ်လီၤဝဲဒၣ်မ့ၣ်ပိၢ် ဒီးကဘီယူၤအဃိ, မ့ၣ်အူအူအီၣ်ထီၣ်ကွံာ်ဝဲဒၣ်ကမျၢၢ်ဟံၣ်ဃီတဖၣ်လီၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤနီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢနီၤ, ရၣ်မတံ ကလံၤထံး ပလူကံသဝီဒီး သုးမီၤစိရိၤတဖၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်အဃိန့ၣ်နီၤ, ဖဲလါမးရှး 28 သီနံၤ မုၢ်ထူၣ်အဆၢကတီၢ်အဃိ ကမျၢၢ်ဟံၣ်အဖျၢၣ်လၢနီၤ အဆံဘျဲၣ်ညါ ဘၣ်ဟးဂီၤကွံာ်ဝဲဒၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါဖဲန့ၣ်တဖၣ်စံးဝဲအသိး ပသ့ၣ်ညါဘၣ်န့ၣ်လီၤနီၤ. ဖဲမုၢ်ထူၣ် 12 နၣ်ရံၣ်အဆၢကတီၢ် သုးမီၤစိရိၤ ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢတြိအဃိ ဖလူကံသဝီ ကဝီၤဒ့ခံ ဖျၢၣ်ထူပျီမုၢ်နုာ်တကပၤ ဟံၣ် 15 ဖျၢၣ် မ့ၣ်အူအီၣ်ကွံာ်ဝဲဒီး ကမျၢၢ်တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ် လီၢ်ကဝီၤပှၤဘၣ်မူဘၣ်ဒါဖဲန့ၣ်တဖၣ်စံးဝဲဒၣ်န့ၣ်လီၤနီၤ. ရၣ်မတံဝ့ၢ်ကလံၤထံး ဖလူကံ ဖလူလ့ဒီး မ့ၢ်လပးသဝီတဖၣ်အပူၤ စးထီၣ်ဖဲအပူၤကွံာ်တနံၣ် လါနိၣ်ဝ့ဘၢၣ်အဘၢၣ်စၢၤကတီၢ်နီၤ, သုးမီၤစိရိၤသုးကျိၤလၢဟဲထီၣ်တဖၣ် ဒီး KNLA တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲဒၣ်ဒီး တၢ်ဒုးအပူၤ သုးမီၤစိရိၤတကပၤ ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢတြိ ကဘီယူၤဒီးခးလီၤဝဲဒၣ်ကျိဖးဒိၣ်တဖၣ်အိၣ်ဝဲဒၣ်န့ၣ်လီၤနီၤ. လၢတၢ်န့ၣ်အဃိန့ၣ်နီၤ လ့က့ၢ်ကီး ဖလူလ့ မ့ၢ်လပးဒီးဖလူကံသဝီတဖၣ်အံၤအပူၤနီၤ ကမျၢၢ်အါအါဂီၢ်ဂီၢ်သ့ၣ်တဖၣ် ဘၣ်သုးလီၢ်သုးကျဲဒီး အပူၤကွံာ်လါမးရှး 18 သီအနံၤစ့ၢ်ကီးန့ၣ်နီၤ ပှၤလီၢ်အိၣ်ကမှံၤဖိတဖၣ် အိၣ်ဆိးဝဲပျီတပိၢ် ပှၤလီၢ်အိၣ်ကမှံၤဖိအလီၢ်အံၤနီၤ သုးမီၤစိရိၤဟဲတ့ၢ်လီၤဝဲဒၣ်မ့ၣ်ပိၢ်အဃိ ကမျၢၢ်ဘၣ်ဒိဘၣ်ထံးသံကွံာ်ဝဲတဂၤလီၤ အဂ့ၢ်န့ၣ် တၢ်သ့ၣ်ညါဘၣ်စ့ၢ်ကီးန့ၣ်လီၤ. လီၢ်ကဝီၤဖိတဖၣ် ခီဖျိလၢ ဘၣ်တၢ်သုးလီၢ်သုးကျဲတဘျီဝံၤတဘျီအဃိန့ၣ် လၢကတီၢ်ခဲအံၤန့ၣ်နီၤ တၢ်မၤစၢၤတဖၣ်လိၣ်ဝဲဒၣ်အါမးအဂ့ၢ် ပှၤလီၢ်အိၣ်ကမှံၤဖိ ပှၤဘၣ်မူဘၣ်ဒါလၢအမၤစၢၤတၢ်တဖၣ်စံးဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်တံၤဖိသကိးဖိနီၤ ဘၣ်ဃးဒီးတၢ်ကစီၣ်ဖိဝဲဒုနီၤ မ့ၢ်တၢ်ကစီၣ်ဖိလၢ ပထံၣ်ဒီးပနၢ်ဟူဒီးဘၣ်ပသးတမုာ်ဘၣ်နီၤ ပပှၤကလုာ်သ့ၣ်တဖၣ်နီၤ လီၤဆီဒၣ်လၢကညီကီၢ်စဲၣ်ပူၤ ကညီဒူသဝီသ့ၣ်တဖၣ်နီၤ ကမျၢၢ်ထံဖိကီၢ်ဖိဒီးဒူသဝီသ့ၣ်တဖၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ ဟဲကွံာ်လီၤဝဲဒၣ်ဒီးတၢ်ဒီးတြိ ဟဲခးလီၤဝဲဒၣ်တၢ်ဒီးကဘီယူၤအိၣ်ဝဲဒၣ်တလီၢ်လီၢ်ကိးမုၢ်နံၤဒဲးအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိ ယတၢ်ကစီၣ်ဖိတယုၢ်ဒု ကအိၣ်ဒၣ်ထဲအံၤန့ၣ်လီၤ. တၢ်ဘျုးကိးဂၤဒဲး.